နီၤ, ခါညါန့ၣ် အဲၣ်ဒိးတဲဝဲဒၣ်တစဲးဖိဒီးနီၤ, လၢတၢ်စံးတၢ်ကတိၤတခါ ဖၢခိၣ် ကနၣ် မ့ၢ်တလိၤဒီးသုဘၣ်မံက့ၤဒီး မ့ၢ်ပတၢ်ဃ့ဝံသးစူၤသု, လၢတၢ်ထံၣ်မ့ၢ်တလီၤပလိာ်ဘၣ်သ့ၣ်တဖၣ်နာ်က့နီၤ, အဝဲန့ၣ် ဒိးသန့ၤအသးလၢ အဝဲ ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ, လၢပှၤကိးဂၤဒဲး ဒိးသန့ၤအသးလၢသုနီၢ်ကစၢ်လီၤနီၤ. အဆိကတၢၢ်န့ၣ် တချုးတဲဘၣ်န့ၣ် ပဆၢမုၢ်လၢ်လၢ ပှၤကလုာ်ကညီဖိသ့ၣ်တဖၣ်အံၤနီၤ, လၢအဆိအချ့န့ၣ် ပအဲၣ်ဒိးလၢ ကအိၣ်ဖှိၣ်ဃူအိၣ်ဖိးနီၤ, အန့ၣ်မးပကဒိးန့ၢ်ဒၣ်, ပကဒိးန့ၢ်ဝဲပတၢ်မၤနၢၤဖီတၢၣ်, မ့တမ့ၢ်ဘၣ်န့ၣ် လၢပတၢ်မုၢ်လၢ်ကွၢ်စိသ့ၣ်တဖၣ် ကတုၤထီၣ်ထီၣ်ဘးအဂီၢ်, အဃိသတးပဆၢမုၢ်လၢ်လၢပပှၤကလုာ်ကညီဖိကိးဒံနီၢ်ဂၤဒဲး ကညီဖီၣ်စု, ကညီပှၤလၢမၤတၢ်ပၢၢ်ဆၢဖိသ့ၣ်တဖၣ်မ့ၢ်ဂ့ၤ, ကမျၢၢ်သ့ၣ်တဖၣ်မ့ၢ်ဂ့ၤ, ကီၢ်ပူၤကမျၢၢ်ကီၢ်ချၢကမျၢၢ်ခဲလၢာ်နီၤ, အဲၣ်ဒိးလၢ ကအိၣ်ဒီးတၢ်ဃူတၢ်ဖိးနီၤ, မ့ၢ်တဃူတဖိးဘၣ်န့ၣ် အဝဲန့ၣ် ပဒုးနာ်က့ဂ့ၤ ပသုးမီၤစိရိၤ ပဒုၣ်ပဒါသ့ၣ်တဖၣ် ပဒုးလဲၤလိာ်နာ်က့ဂ့ၤ အလၢာ်ကလီ, ပဂံၢ်ပဘါလၢာ်ကလီ, တၢ်ဆၢကတီၢ်လၢာ်ကလီ, အဝဲ ဟးဂီၤကလီလၢပသုးမုၢ်သံၣ်ဘိသ့ၣ်တဖၣ်အသးသမူ, ဒီးလၢတၢ်ဆၢကတီၢ်လၢတၢ်လၢာ်ဘူးလၢာ်စ့ခီလီလီၤနီၤ. မ့ၢ်ဃူဒုန့ၣ် မၤသးကကိၢ်ညီဝဲတစဲးဖိ အဃိသတး ပဆၢမုၢ်လၢ်လၢကအိၣ်ဒီးတၢ်ဃူတၢ်ဖိး, တၢ်ဃူတၢ်ဖိးမ့ၢ်တၢ်လၢအရ့ဒိၣ် အဝဲ တၢ်လၢတဟါညါအံၤ ယအဲၣ်ဒိးတဲန့ၣ် ခီပညီန့ၣ် ယကွဲးလီၤအီၤဒီး ယမ့ၢ်တဲဖျါဘၣ်သ့ၣ်ပှၤ ပာ်သူၣ်ပာ်သးအီၤဒီးတသ့ၣ်ညါဘၣ်. ယကွဲးလီၤဝဲတၢ်ဂ့ၢ်ခိၣ်တီလၢအဲၣ်ဒိးဒုးသ့ၣ်ညါ ကီၢ်ချၢကမျၢၢ်လၢဆီၣ်ထွဲတၢ်ဖိသ့ၣ်တဖၣ်နီၤ ဒ်န့ၣ် အဃိသတးန့ၣ်ဒီး ပပှၤကလုာ်ကမျၢၢ်ထံဖိကီၢ်ဖိသ့ၣ်တဖၣ်လၢအိၣ်လၢထံချၢကီၢ်ချၢသ့ၣ်တဖၣ်လၢအအဲၣ်အပှၤကလုာ်သ့ၣ်တဖၣ်န့ၣ် ဆီၣ်ထွဲတၢ်သပှၢ်လီၤ. ပှၤလၢဆီၣ်ထွဲသ့ၣ်တဖၣ်တဂၤလၢ်လၢ်န့ၣ် ပှၤသ့ၣ်တဖၣ်န့ၣ် လဲၤနာ်က့လၢအယံၤ လဲၤထံချၢကီၢ်ချၢ သနာ်က့ဂ့ၤ အတသးပ့ၤနီၣ်ဝဲဒၣ်အပှၤကလုာ်ဘၣ်, အသးပ့ၤနီၣ်ဝဲတၢ်ပၢၢ်ဆၢတၢ်ဖံးတၢ်မၤဘၣ်ဒီး အသးအိၣ်ဝဲဒၣ်တၢ်ပၢၢ်ဆၢတၢ်ဖံးတၢ်မၤ အဲၣ်အပှၤကလုာ်အဃိသတးဒီး ပှၤသ့ၣ်တဖၣ်န့ၣ် အဝဲဆီၣ်ထွဲတၢ်လီၤ. အဝဲန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် အဝဲန့ၣ် နီၣ်ဂံၢ်တၢတခါလၢ ပှၤကလုာ်လၢထံချၢကီၢ်ချၢဖိသ့ၣ်တဖၣ်န့ၣ် ဒီးလၢတၢ်ဆီၣ်ထွဲသ့ၣ်တဖၣ်ကျါလၢကလဲၤဝဲ အါမံၤအါမျိုး ကလဲၤတုၤလီၤဝဲတၢ်လီၢ်အါတီၤ အဝဲန့ၣ်ဒိးသန့ၤအသးလၢ အဝဲသ့ၣ်အတၢ်ဆီၣ်ထွဲ ဒီးဒိးသန့ၤအသးအတၢ်ဆီၣ်ထွဲသ့ၣ်တဖၣ်ကလဲၤဖဲလဲၣ်န့ၣ် ဒိးသန့ၤအသးလၢအဝဲသ့ၣ်အဲၣ်ဒိးဆီၣ်ထွဲဝဲတၢ်လီၢ်သ့ၣ်တဖၣ်လီၤ. ဒီးဒ်န့ၣ်အသိး တဘျီခီန့ၣ် ကီၢ်ပူၤဒီးကီၢ်ချၢန့ၣ် အကၠီၤစူၤယံၤဘၣ်ဆၣ်သနာ်က့ဂ့ၤ ဒိးသန့ၤအသးလၢကီၢ်ပူၤတၢ်အိၣ်သးလီၤ. ကီၢ်ပူၤတၢ်အိၣ်သးမ့ၢ်အိၣ်တဖှိၣ်ဒိၣ်ဃီန့ၣ် ပှၤကီၢ်ချၢနာ်က့အိၣ်ဝဲတဖှိၣ်ဒိၣ်ဃီလီၤ. ပှၤကီၢ်ပူၤမ့ၢ် ပှၤတၢ်ပၢၢ်ဆၢဖိလၢထံလၢကီၢ်ပူၤမ့ၢ်အိၣ်လီၤပြံလီၤပြါန့ၣ် ပှၤလၢကီၢ်ချၢနာ်က့ အဝဲအိၣ်လီၤပြံလီၤပြါလီၤ. အဝဲန့ၣ်တၢ်လၢကဟဲတၢ်လၢကမၤအသးလီၤမးတခါန့ၣ် အဝဲန့ၣ် ပအၢပသီထံကမၣ်လိာ်သးတသ့ဘၣ်. ခီပညီန့ၣ်လၢပထံလၢကီၢ်ပူၤန့ၣ် မ့ၢ်အိၣ်ဒ်သိးမုၢ်မဆါနံၤညါန့ၣ်ယါနီၤ အိၣ်ဝဲပတဲဒိ အိၣ်ဝဲဒၣ် KNU, KTLA, DKBA, ဒီး PC န့ၣ် အ BGF အီၤဒီး ပထုးလၢပစရီအါဘၣ်. ဘၣ်သ့ၣ်ပှၤထုးနုာ်ကအိၣ်တၢ်မ့မ့ၢ်လၢယၤမး မ့ၢ်မိၣ်သးတဲအီၤထုးနုာ်စရီ နာ်က့တၢ်လၢအဲၣ်တဲနံၤ ပဒ်ပတၢ်အိၣ်သးလီၤပြံလီၤပြါအိၣ်အသိးန့ၣ် ပှၤကလုာ်လၢဆီၣ်ထွဲသ့ၣ်တဖၣ်န့ၣ် အဝဲအတၢ်ဆီၣ်ထွဲသ့ၣ်တဖၣ်န့ၣ် ကလဲၤဝဲဒၣ်လၢအတၢ်ဘၣ်သးအတၢ်လိၣ်ဘၣ်အတၢ်အဲၣ်ဒိးဝဲ အတၢ်လီၢ်လၢအဲၣ်ဒိးဆီၣ်ထွဲဝဲသ့ၣ်တဖၣ်အအိၣ်လီၤ. ကတုၤဝဲလၢန့ၣ်လီၤ. နနါတမံၤမ့ၢ်အီၤန့ၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအဲၣ်အပှၤကလုာ်နီၢ်နီၢ်လီၤ. အဃိသတးန့ၣ် အဝဲန့ၣ်မ့ၢ်တၢ်တခါလၢအဝဲန့ၣ် ပဂ့ၢ်လိာ်အလီၢ်တအိၣ်ဘၣ်ဝဲနီၤ. ဝဲန့ၣ် ပတဲဒၣ် ငြင်းပယ်စရာအကြောင်းမရှိဘူးနီၤ. ဝဲန့ၣ်လီၤတံၢ်လီၤ. သနာ်က့ဖဲအကျါန့ၣ် တၢ်လၢယအဲၣ်ဒိးတဲခါညါလၢယတၢ်ဘၣ်သးလၢယအဲၣ်ဒိးတဲအီၤန့ၣ် ခီပညီလၢပပှၤကလုာ်အဲၣ်ဒိးလၢပှၤကလုာ်ထံကီၢ်ချၢသ့ၣ်တဖၣ်ကသ့ၣ်ညါဘၣ်အဂီၢ်လၢဘၣ်ဃးလၢတၢ်ဆီၣ်ထွဲအီၤန့ၣ် ယအဲၣ်ဒိးတဲအခီပညီန့ၣ် တၢ်လၢပဆီၣ်ထွဲအီၤဘျီဒီး အဝဲန့ၣ် ပျဲထွဲထီၣ်က့ၤတၢ်ကဲဘျုးကဲဖှိၣ်န့ၣ်ဒုး အိၣ်လီၤဒုးလီၤတံၢ်လီၤဟီ တၢ်မၤန့ၣ် ဒိးသန့ၤထီၣ်ဝဲသးလၢတၢ်ကဲဘျုးကဲဖှိၣ်ဝဲဟီန့ၣ် ဒိးသန့ၤထီၣ်ဝဲဒၣ်အသးလၢ ပတၢ်ဆီၣ်ထွဲအအါအစှၤဖဲခိၣ်, လၢပတၢ်ဆီၣ်ထွဲတဂၤဒီးတဂၤ ပတၢ်ဃူတၢ်ဖိးဖဲခိၣ်လီၤ. ပဆီၣ်ထွဲဒၣ်မ့ၢ်အါမ့ၢ်ဃူန့ၣ် အဝဲန့ၣ် လၢကီၢ်ပူၤဒီး တၢ်အိၣ်သးဒီးလီၤဆီအိၣ်လီၤ. ပဟ့ၣ်န့ၣ်ဒီး ပမ့ၢ်ဆီၣ်ထွဲ တၢ်လၢကီၢ်ပူၤအတၢ်လိၣ်သ့ၣ်တဖၣ်န့ၣ် မုၢ်မဆါနံၤညါလၢယၤဂၤအံၤတၢ်ထံၣ်အီၤန့ၣ် ဘၣ်မနုၤလဲၣ်န့ၣ် တဘျီခီန့ၣ် တၢ်ပျဲထွဲထီၣ်အခံ တၢ်ဒုးတၢ်ယၤ တၢ်ဒုးတၢ်ယၤအလီၢ်ခံပျဲထွဲထီၣ်အခံန့ၣ် တၢ်ကီတၢ်ခဲလီၤ. ဒ်န့ၣ်အသိးလီၤ. တၢ်ဒုးမ့ၢ်အိၣ်ထီၣ်န့ၣ် ကပျဲထွဲထီၣ်အခံ ကမျၢၢ် ဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိး သ့ၣ်တဖၣ်ကပျဲထွဲထီၣ်အခံ ဖဲတၢ်ဒုးအိၣ်ထီၣ်ဝံၤအလီၢ်ခံန့ၣ် လၢတဘျီလၢ်လၢ်မးန့ၣ် တၢ်ဒုးတဘျီလၢ်လၢ် လၢအိၣ်အသးတၢ်လီၢ်တတီၤဘၣ်တတီၤမ့ၢ်ဂ့ၤ လၢအိၣ်အသးတဘျီလၢ်လၢ်န့ၣ် ပျဲထွဲထီၣ်အခံလၢကမျၢၢ်သ့ၣ်တဖၣ် ဘၣ်ကီဘၣ်ခဲ အဃိသတးဒီး ပပှၤကလုာ်လၢ အယံၤသ့ၣ်တဖၣ်လၢအဆီၣ်ထွဲတၢ်သ့ၣ်တဖၣ်န့ၣ် လၢယၤတဂၤန့ၣ် မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးလၢအဝဲသ့ၣ်တဖၣ်န့ၣ် ပမ့ၢ်ဆီၣ်ထွဲတၢ်တဘျီညါအံၤ စးထီၣ်တနံၤဒီးခါဆူညါ နီၢ်တဂၤမ့ၢ်ဂ့ၤ, လၢပှၤတဝၢတၢ်ကရၢကရိအပတီၢ်သ့ၣ်တဖၣ်မ့ၢ်ဂ့ၤ, ဘၣ်နီၤလဲၤထံၣ်လၢတၢ်အိၣ်ဖှိၣ်အပတီၢ်သ့ၣ်တဖၣ်လၢဆီၣ်ထွဲတၢ်သ့ၣ်တဖၣ်မ့ၢ်ဂ့ၤ, တဂၤဂ့ၤ တဒူၣ်ဂ့ၤ တဖုဂ့ၤ လၢဆီၣ်ထွဲသ့ၣ်တဖၣ်န့ၣ် ယအဲၣ်ဒိး ဃ့ကညးဝဲသ့ၣ်လၢ သုမ့ၢ်ဆီၣ်ထွဲအတဘျီညါအံၤန့ၣ် ယအဲၣ်ဒိးသုကဆီၣ်ထွဲဝဲဒၣ်လၢ ခံခါ, တၢတခါန့ၣ် လၢပကပၢၢ်ဆၢထီဒါသုးမီၤစိရိၤအဂီၢ်တခါ, ခံခါတခါန့ၣ် ကမျၢၢ်ဘၣ်ဃ့ၢ်မှံဟးဖျိးဘၣ်ကီဘၣ်ခဲသ့ၣ်တဖၣ်အဂီၢ်တခါ, ယအဲၣ်ဒိးလၢသုတၢ်မၤစၢၤလၢသုဆီၣ်ထွဲသ့ၣ်တဖၣ်န့ၣ် သုကထၢနုာ်လၢသုတၢ်ဘၣ်သးအိၣ်န့ၣ် ခံခါဒ်န့ၣ်, ဒီးလၢသုမ့ၢ်အဲၣ်ဒိးဒ်န့ၣ်ဒီး လၢသုဆၢလီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်မၤထွဲဒ်န့ၣ်လီၤ. မ့ၢ်တမၤထွဲဘၣ်န့ၣ် တလိၣ်ဆီၣ်ထွဲဘၣ်. အမ့ၢ်မၤထွဲဝဲဒီး ပကဘၣ်ဆီၣ်ထွဲ ဒ်န့ၣ်, ဘၣ်မနုၤလၢယအဲၣ်ဒိးတဲဒ်လဲၣ်န့ၣ်, ခဲအံၤန့ၣ် ပပှၤကလုာ်လၢအယံၤသ့ၣ်တဖၣ် လီၤဆီလၢထံချၢကီၢ်ချၢသ့ၣ်တဖၣ်န့ၣ် ပသူၣ်ဆူၣ်သးဂဲၤ ဝဲဒၣ်လၢပ တၢ်ဒုးကဒုးလီၤပှီၢ်ဝဲသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် သူၣ်ဆူၣ်သးဂဲၤသပှၢ်လီၤ. ဒီးမ့ၢ်ကစီဒီလီၤ. ဒီးယတူၢ်လိာ်စ့ၢ်ကီး မျးကယၤတကယၤပှဲၤပှဲၤလီၤ. ဘၣ်ဆၣ်သနာ်က့ဒီး လၢပတၢ်ဆီၣ်ထွဲအကျါန့ၣ် ပဘၣ်သ့ၣ်ညါအီၤ စဲစဲဖိလိၤလိၤဖိန့ၣ် ပဆီၣ်ထွဲတၢ်သ့ၣ်တဖၣ်န့ၣ် တမ့ၢ်လၢ ပဆီၣ်ထွဲလၢပှၤလၢကပၢၢ်ဆၢတၢ်ဘၣ် ကဒုးတၢ်သ့ၣ်တဖၣ်အဂီၢ်, ကဲပဟ့ၣ်န့ၢ်သုအဒိ, ပကဆီၣ်ထွဲဝဲဒၣ် အဝဲ KTLA လၢသုးခိၣ်နဒါမၠးအတၢ်ကရၢကရိ, ပှၤလၢကပၢၢ်ဆၢထီဒါသုးမီၤစိရိၤ ပဆီၣ်ထွဲအီၤ, မ့တမ့ၢ်ဒီး ကဲပကဆီၣ်ထွဲဝဲဒၣ် အဝဲန့ၣ်ပ KNLA KNDO လၢကပၢၢ်ဆၢထီဒါသုးမီၤစိရိၤသ့ၣ်တဖၣ်အဂီၢ်, ပဆီၣ်ထွဲလံ ပထၢနုာ်က့လံ ပမၤစၢၤ KTLA လံ, ကဲပဆၢလီၤလံ အဝဲဒၣ်လံပတၢ်ရဲၣ်တၢ်ကျဲၤ ပဘၣ်သးအိၣ်အသိးဒီး အဝဲသ့ၣ်ဒီး လၢကပၢၢ်ဆၢထီဒါတၢ်အဂီၢ်ဒီး စ့တုၤလီၤလီၤဒီး အဝဲတၢ်မၤအိၣ်ဒီး အဝဲသ့ၣ်ကမၤဝဲလီၤ. မ့ၢ်ဧါ, မ့ၢ်ဘၣ်ပှ့ၤစုကဝဲၤဧါ, မ့ၢ်ဘၣ်ပှ့ၤမ့ၣ်ပိၢ်ဧါ, မ့ၢ်ဘၣ်ပှ့ၤကျိချံဧါ, တခါခါလၢတၢ်အိၣ်လၢအဝဲသ့ၣ်တၢ်လိၣ်သ့ၣ်တဖၣ်ဒီး အဝဲကမၤဝဲလီၤ. နပဘၣ်သ့ၣ်ညါစဲစဲတခါဖိခါန့ၣ် ပတၢ်မၤစၢၤသ့ၣ်တဖၣ်န့ၣ် တမ့ၢ်လၢတၢ်လၢ အလၢထီၣ်ပှဲၤထီၣ်ဒံးဘၣ်. လၢအဝဲသ့ၣ်အဂီၢ်န့ၣ် မ့ၢ်ဒၣ်လၢ တၢ်ဘၣ်ဘျုးဘၣ်ဖှိၣ်လၢအသနၢၣ် အသနၢၣ်မး တထီၣ်တနေယၤဘၣ်ဒီး လၢအသနၢၣ်တခါဖဲခိၣ်ဒီး ဘၣ်စၢၤတၢ်ယဲလီၤ. အဃိသတးလၢတၢ်ဘၣ်စၢၤတခါဖဲန့ၣ် တမ့ၢ်လၢတၢ်လၢကမၤလၢပှဲၤ တၢ်မ့ၢ်ဘၣ်. ခီဖျိန့ၣ် ပတၢ်ဆီၣ်ထွဲသမါ လၢပှဲၤဂီၢ် ပဆီၣ်ထွဲတနံၤစ့ၢ်ကီးဘၣ်ဒံးဧါ, ဖဲပဆီၣ်ထွဲနံၣ်တလီၢ်လီၤဒံးဧါ. အဃိမ့ၢ်လၢပဆီၣ်ထွဲဒၣ်န့ၣ် မ့ၢ်လၢကလၢကပှဲၤလၢပကပၢၢ်ဆၢ ပဒုၣ်ပဒါလၢတဲာ်တဲာ်ဖျုးဖျုးဂီၢ်လၢလၢပှဲၤပှဲၤန့ၣ် ပဆီၣ်ထွဲတနံၤ တနံၤဘၣ်အဃိသတးန့ၣ်ဒီး အဝဲသ့ၣ်လၢ တုၤလၢအဝဲသ့ၣ်အိၣ်နာ်က့ အဝဲသ့ၣ်နာ်က့ဒီး လၢအတၢ်လိၣ်အိၣ်သ့ၣ်တဖၣ်လၢအသနၢၣ် လၢတၢ်လီၤဟိသ့ၣ်တဖၣ် အဝဲမၤလီၤဟိအိၣ်ဝဲဒီဒူၣ်လီၤ. ဖဲန့ၣ်ကျါန့ၣ်ဒီး ခဲဘၣ်န့ၣ်ဒီး ဘီၣ်ကၢ်ဝဲတဆံးတက့ၢ်ဖိက့န့ၣ်လီၤ. လၢတဆံးတက့ၢ်ဖိဖၢခိၣ်ဒီး လၢတၢ်သူၣ်ဆူၣ်သးဂဲၤဖၢဒီး လဲၤထီၣ်ဒုး ဒုၣ်ဒါတၢ်လီၢ်မ့ၢ်ဂ့ၤ, လဲၤမၤတံာ်တာ်ဒုၣ်ဒါတီဂ့ၤတီမ့ၢ်ဂ့ၤန့ၣ်, အဝဲလဲၤမၤ လဲၤအဝဲသ့ၣ်တၢ်ပညိၣ်အိၣ်ဒီးမၤဝဲလီၤ. မၤဝဲ ဒိးသန့ၤသးလၢတၢ်ဆီၣ်ထွဲတၢ်ဂံၢ်တၢ်ဘါလီၤ. အဃိသတးဒီး လၢတၢ်ဝဲန့ၣ်ဖဲခိၣ်န့ၣ် ပတၢ်ဂံၢ်တၢ်ဘါတလၢတပှဲၤလၢ လၢထီၣ်ပှဲၤထီၣ်လၢအဝဲ ပကမၤနၢၤတၢ်ဂီၤတမ့ၢ်ဘၣ်. န့ၣ်ထဲလၢ ပကဒီသဒၢအသးဂီၤမးန့ၣ် တလၢတပှဲၤဘၣ်အဃိသတးဒီး အဝဲ လဲၤဘျးအသးဒ်လဲၣ်န့ၣ် လဲၤဘျးအသးလၢကမျၢၢ်လီၤ. နပသူၣ်ဆူၣ်သးဂဲၤလၢပကဘၣ်မၤက့က့လီၤန့ၣ် အဝဲသ့ၣ်တဖၣ်န့ၣ် သူၣ်ဆူၣ်သးဂဲၤလၢအဝဲသဲးလီၤ. KNLA မ့ၢ်ဂ့ၤ KNDO မ့ၢ်ဂ့ၤ KTLA မ့ၢ်ဂ့ၤ ပှၤလၢကသဲးတၢ်ဖိလီၤ. ပတၢ်ထံၣ်ကမၣ်အိၣ်ထဲလဲၣ်ထဲလဲၣ်နာ်က့ ပြဿနာအိၣ်ဘၣ် နာ်က့ ပှၤဒူၣ်န့ၣ်ပှၤန့ၢ်တၢ်ဖိလီၤ. လဲၤဘျီန့ၣ်အခါန့ၣ် သုသ့ၣ်ညါလီၤ. သုမ့ၢ်ကွၢ်တၢ်ကစီၣ်သ့ၣ်တဖၣ်န့ၣ် ပပှၤကလုာ်ကမျၢၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်တဘျီလၢ်လၢ်န့ၣ် ပယီၤသ့ၣ်တဖၣ်န့ၣ် ခးလီၤထီၣ်ကျိလၢသဝီပူၤ န့ၣ် ဟးဒွဲၣ်အူဒၣ်ဒူသဝီသ့ၣ် လီၤန့ၣ်မၤအၢမၤသီကမျၢၢ်သ့ၣ်တဖၣ်အိၣ်ထီၣ်လီၤ. တၢ်သ့ၣ်တဖၣ်ဘၣ်မနုၤလီၤ. ခီဖျိလၢ တၢ်လီၢ်လၢပလဲၤထီၣ်ခးတၢ်မ့ၢ် ပလဲၤဒုးတၢ်မ့ၢ် ပလဲၤမၤတံာ်တာ်ဒုၣ်ဒါတၢ်လီၢ်တတီၤဘၣ်တတီၤသ့ၣ်တဖၣ်န့ၣ် ပလဲၤခးဝံၤန့ၣ် ပမၤနၢၤတန့ၢ်ဘၣ်. တၢ်လီၢ်လၢပလဲၤထီၣ်သ့ၣ်တဖၣ်န့ၣ် ပယီၢ်သံဂၤတန့ၢ်ဘၣ်. ပလဲၤဝံၤလီၤ ပဘၣ်ဃ့ၢ်ကဒါဟဲက့ၤကဒါလီၢ်ခံဒီး ဒုၣ်ဒါဟဲလီၤန့ၣ် သဲးလီၤအဝဲန့ၣ် န့ၣ်လၢကမျၢၢ်လီၤ ဒွဲၣ်အူကမျၢၢ်သဝီလီၤ. မ့ၢ်ဘၣ်တီၢ်သဝီဖိပျိၢ်တီၢ်လီၤ. ဒီးမ့ၢ်ဘၣ်ခးလီၤကျိဘၣ်ဒိသဝီပူၤဒီးခးလီၤ. ဘၣ်မနုၤလၢခးလီၤ ခီဖျိလၢ ဒ်သိးအဝဲသ့ၣ်တဖၣ် သု အဝဲန့ၣ်ခးလီၤကျိဘၣ်ဒိလၢကမျၢၢ်သုတအိၣ်လၢအဂ့ၤဂီၢ်န့ၣ် ပကဒုးဖျိးထဲတဘျီ ပဒုးတန့ၢ်ဘၣ်တန့ၢ်ဘၣ်အဃိသတးန့ၣ် တၢ်ဂ့ၢ်ကီန့ၣ် ပျးထွဲသးခံဒီးကမျၢၢ် အဃိသတးတၢ်လၢယအဲၣ်ဒိးတဲအီၤန့ၣ် ပမ့ၢ်ဆီၣ်ထွဲတဘျီတဘျီလၢ်လၢ်တဘျီညါန့ၣ် ယအဲၣ်ဒိးလၢ သုကပာ်သူၣ်ပာ်သးဃုာ်ဒီး ကမျၢၢ်အဂီၢ်က့မး, သုမ့ၢ်တပာ်ဃုာ်ပာ်သူၣ်ပာ်သးဒီးကမျၢၢ်အဂီၢ်ဘၣ်န့ၣ် ပှၤလၢဒုးအီၣ်ဖိသ့ၣ်တဖၣ်ကိးဒံဒီဂၤဒဲး KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, လီၤစဲးပှၤဒုးတၢ်အိၣ် ဘၣ်တဲတၢ် ပမ့ၢ်တဲ ဖုၣ်အီၤန့ၣ် ခီပညီန့ၣ် အိၣ်ဒီး KTLA ဒီး KNU ခံဖုလီၤမး ပှၤဒုးတၢ်ခါခါအံၤန့ၣ် လၢအဂၤသ့ၣ်တဖၣ်ဒီး ပာ်ထွဲလၢတၢ်လီၢ်ခံတဆံးတက့ၢ်ဖိဒီးကအိၣ်ဝဲ, န့ၣ် အဝဲသ့ၣ်တဖၣ်သ့ၣ်ညါလီၤ. ဒီးသနာ်တၢ်အဲၣ်တဲန့ၣ် မ့ၢ်လၢပကညီ တၢ်ကရၢကရိအိၣ်တၢ်ခံဖုလီၤ. တၢ်ခံဖုဖဲခိၣ်န့ၣ် လၢပပၢၢ်ဆၢထီဒါသုးမီၤစိရိၤသ့ၣ်တဖၣ်အဂီၢ်န့ၣ် အဝဲန့ၣ် ပမ့ၢ်ဆီၣ်ထွဲတၢ်လံဘျီန့ၣ် ပမ့ၢ်တပာ်ထွဲဃုာ်ဒီး ကမျၢၢ်အဂီၢ်ဘၣ်ဒီး ယဆိကမိၣ်န့ၣ် သုတၢ်ဆီၣ်ထွဲတၢ်သ့ၣ်တဖၣ်န့ၣ် မ့ၢ်ကဖျါက့ၤသးလၢ အဝဲ သုအဲၣ်ဒိးလၢသုပှၤကလုာ် လီၤဆီဒၣ်လၢကမျၢၢ်သ့ၣ်တဖၣ် ဘၣ်ကီဘၣ်ခဲအါထီၣ်ဃီဧါ, ဘၣ်သံဘၣ်ပှၢ်အါထီၣ်ဃီဧါ, ဘၣ် ဒ်သိးပပှၤကလုာ်ကမျၢၢ်သ့ၣ်တဖၣ် လီၤဒိလီၤဝံၤကအါထီၣ်အဂီၢ်ဃီဧါ, မ့ၢ်သုတၢ်ပညိၣ်ယဲန့ၣ်ဃီဧါ, အခီပညီန့ၣ် ပမ့ၢ်တဆီၣ်ထွဲ တၢ်ဆီၣ်ထွဲန့ၣ် ကဘၣ်လဲၤခံခါ မ့ၢ်တခါဒီးအဝဲ ဘၣ်သ့ၣ်န့ၣ် ပပှၤကလုာ်ကမျၢၢ်လၢကီၢ်ပူၤသ့ၣ်တဖၣ်န့ၣ် အဝဲတၢ်တူၢ်ဘၣ်အိၣ်က့ၤတမံၤခါအံၤနီၤ, တမ့ၢ်လၢအထံၣ်ကမၣ် ပဝဲပဆီၣ်ထွဲသ့ၣ်တဖၣ်ဒီး ပသးဆူၣ်သးဂဲၤလၢ ပပၢၢ်ဆၢထီဒါဘၣ်အဃိသတး ပဆီၣ်ထွဲတၢ်ဒီး အဝဲသ့ၣ်တမ့ၢ်လၢအသးဆါဝဲဒ်တမ့ၢ်ဘၣ်. သနာ်က့ အဝဲသ့ၣ်အသးတမုာ်ဘၣ်လၢ တၢ်ဒုးအိၣ်ထီၣ်တဘျီလၢ်န့ၣ် အဝဲန့ၣ် အဝဲသ့ၣ်တဖၣ်ဒီး ဘၣ်စံးမးမးလီၤ. အိၣ်လၢခူလၢပှၢ်ပူၤလၢဘၣ်နီၤန့ၣ် ဖိအိၣ်တဆူၣ်အိၣ်တကဲဘၣ်နီၤ မိၢ်အပၢ်တၢ် န့ၣ် 60 70 80 90 အိၣ်ပၠးနီၤ လၢခူလၢပှၢ်ဘၣ်လဲၤဘၣ်ယီၤဘၣ်ပာ်တီၢ်ဒီးဒူဒီးသဝီ, လီၢ်ခံအီၤပယီၤဟဲဒွဲၣ်ပၠး ပယီၤဟဲအီၣ်ပၠးထီၣ်ဒီးဆီ, ဘျီန့ၣ် နပှၤကလဲၤလီၤ နကလဲၤလီၤခးဒုၣ်ဒါလၢ အပျိးဝဲဒီး နလဲၤတၢ်ဂံၢ်တၢ်ဘါတအိၣ်ဘၣ်, အဘျီန့ၣ် ပှၤဆီၣ်ထွဲသ့ၣ်တဖၣ်လၢကမျၢၢ်အဂီၢ် လၢဘၣ်စံၣ်လၢခူလၢပှၢ်အဂီၢ်တပာ် ပှၤဆီၣ်ထွဲသ့ၣ်တဖၣ်အံၤ, နကွၢ်လၢတၢ်ကစီၣ်သုကထံၣ်လီၤ လၢ KTLA အိၣ်န့ၣ် က့နုာ်လီၤ ဘၣ်တၢ်မၤစၢၤထဲလဲၣ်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 , လၢသုးက့လၢ KNU ဟီၣ်ကဝီၤန့ၣ်မး လၢသုးက့ အိၣ်တနီၤလၢတၢ်ဒုးအိၣ်သ့ၣ်တဖၣ်န့ၣ် ပှၤဆီၣ်ထွဲသ့ၣ်တဖၣ်န့ၣ် ပျၢ်လီၤဝဲဒၣ် ကမျၢၢ်အဂီၢ်သ့ၣ်တဖၣ်န့ၣ် အဝဲတပာ်ထွဲဘၣ်အဃိသတးနီၤ လၢကမျၢၢ်ဘၣ်အီၣ်မ့ၤချီမ့ၢ်ဂ့ၤ, ဘၣ်အိၣ်လၢခူပှၢ်အိၣ်တၢ်မံၤန့ၢ်ကဲန့ၣ် အဃိသတးန့ၣ် သုဘၣ်ဆိကမိၣ်လၢသုနီၢ်တဂၤန့ၣ် သုဟံၣ်ဖိဃီဖိလၢသုအိၣ်လၢထံချၢကီၢ်ချၢန့ၣ် သုမ့ၢ်လဲၤအိၣ်ကွၢ်မးလၢ လၢပှၢ်ပူၤနီၢ် တနွံမးနီၤ လၢမးသုကဒိသူၣ်ဒိသးလၢကမျၢၢ်ဂီၢ်ကသ့ခီ, အနီၢ်ကီၢ်ဒ်တလိၣ်တၢ်သ့ၣ်တဖၣ်န့ၣ် တမ့ၢ်လၢ ပတဘၣ်တဲဒ်န့ၣ်ဘၣ် အနီၢ်ကီၢ်န့ၣ် ကိးဂၤဒဲးသုသ့ၣ်ညါလီၤ. တလိၣ်လၢတၢ်လဲၤခီဖျိတၢ်ပၢၢ်ဆၢတၢ်မံၤတၢ်ဖံးတၢ်မၤဘၣ်တၢ်သ့ၣ်တဖၣ်န့ၣ် လၢဟံၣ်ဖိဃီဖိပတီၢ်အဃိသတးန့ၣ် ပှၤကိးဂၤဒဲးအိၣ်ဒီးဟံၣ်ဖိဃီဖိပတီၢ်, သုလဲၤ လဲၤခွဲးအီၣ် ညၣ် မ့ၢ်လဲၤလိၣ်လဲၤကွၢ်ဟံၣ်ဖိဃီဖိဒီဒူၣ်န့ၣ် လဲၤကွၢ်မး လၢပှၢ်ပူၤန့ၣ် တနွံန့ၣ် ဝဲပလဲၤခီဖျိဘၣ်လီၤ. အဆိကတၢၢ်တသီဒီး ပလဲၤကၠီၤဒီးထံဒီးနိလၢလၢပှဲၤပှဲၤလီၤ ခံသီသီလီၤထံလီၤကၢ်လီၤ. သၢသီသီလွံၢ်သီန့ၣ်မး တနွံတီၢ်န့ၣ် နဘၣ်က့ၤစံၣ်လၢနကဟံၣ်လီၤ နအိၣ်လၢပှၢ်တကဲဘၣ် နဘၣ်က့ၤစံၣ်နဟံၣ်လီၤ. အဝဲပှၤကလုာ်သ့ၣ်တဖၣ်န့ၣ် ကမျၢၢ်သ့ၣ်တဖၣ်တမ့ၢ်ဒ်န့ၣ်ဘၣ်. န့ၣ်ဝဲဆီၣ်ထွဲတၢ်သ့ၣ်တဖၣ်အါ လၢကဒုးတၢ်ကခးတၢ်ဂီၢ် ဒုးတၢ်ခးတၢ်ဂီၢ်မ့ၢ်လံ နာ်က့ဒ်အတဲမုၢ်ဒၣ် တမ့ၢ်လၢအလၢထီၣ်ပှဲၤအီၤလၢပက အဝဲပၢၢ်ဆၢထီဒါပဒုၣ်ဒါသုးမီၤစိရိၤသ့ၣ်တဖၣ်လၢအန့ၢ်ဂီၤ ပတၢ်လၢတၢ်ပှဲၤတအိၣ်ထဲညါဘၣ် ပဆီၣ်ထွဲသ့ၣ်တဖၣ်န့ၣ် မ့ၢ်တန့ၢ်ထဲညါဘၣ်န့ၣ် မၤအီၤလၢခီပညီန့ၣ် ယဆီၣ်ထွဲသ့ၣ်တဖၣ်အံၤ ဃ့ဝံသးစူၤသုအံၤ လၢ တၢ်ဒုးမ့ၢ်အိၣ်ဒီးတဘျီလၢ်လၢကမျၢၢ်ဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ် ကဲမ့ၢ် dollar တပီၢ်န့ၣ် အံၤကမျၢၢ်အဂီၢ် 50 အဝဲန့ၣ်တၢ်ဒီသဒၢအဂီၢ်န့ၣ် 50 မ့ၢ်မး မ့ၢ်လၢပှၤတဝၢပတီၢ်လီၤ ဘၣ်သ့ၣ်တၢ်ဆီၣ်ထွဲတကအါ အဃိသတးကဲမ့ၢ်လွံၢ်မၢ မ့ၢ်လွံၢ်မၢန့ၣ် အံၤကမျၢၢ်ဘၣ်ကီဘၣ်ခဲအဂီၢ်ခံမၢ လၢအဝဲန့ၣ်တၢ်ဒုးတၢ်ယၤအဂီၢ်ခံမၢ သူအီၤယဲန့ၣ် မၢဃ့အီၤဒီးစရီမူနီၤ ဘၣ်နီၤလဲၤတုၤအီၤလၢအဝဲတအဲၣ်ဒိးဟ့ၣ်တဟ့ၣ်ကမျၢၢ်ဘၣ် အသူလၢကစၢ်ကျိာ်အိၣ်လီၤ. တၢ်ဆီၣ်ထွဲသ့ၣ် ပှၤလၢဆီၣ်ထွဲသ့ၣ်တဖၣ်တပာ်သူၣ်ပာ်သးဘၣ်. ယဲယက့ၤဆိကမိၣ်ယက့ၤကနၣ်ထံခဲခဲန့ၣ် လၢတၢ်ဆီၣ်ထွဲအဃိန့ၣ်ဒ်ဧါ ဘၣ်နီၤနီၤသး ထဲသိးတုၤသိးဘၣ်လီၤ တၢ်အံၣ်အသးဆီက့သး ဒီဒူၣ်တၢ်ဘံဘူစၢၤသရၣ် လၢတၢ်ဆီၣ်ထွဲအဃိန့ၣ် သနာ်က့တဲက့န့ၣ်ဒီး အဝဲတဘၣ်သးဟးဂီၤလၢပှၤလၢဆီၣ်ထွဲသ့ၣ်တဖၣ်တဘၣ်သးဟးဂီၤဘၣ် ဘၣ်လဲၣ်န့ၣ် ပှၤဒုးဒၣ် KTLA မ့ၢ်ဂ့ၤ ပ KNU အသုးသ့ၣ်တဖၣ်မ့ၢ်ဂ့ၤ လၢအဒုးသ့ၣ်တဖၣ်န့ၣ် ဘၣ်ဒိးသန့ၤသးဒီး တၢ်ဆီၣ်ထွဲသ့ၣ်တဖၣ်န့ၣ် ပာ်ထွဲလီၤ. ဒိးသန့ၤသးထဲလၢကမျၢၢ်လၢကီၢ်ပူၤတပ့ၢ်လၢၤဘၣ်ဧါ. အဃိသတးန့ၣ်ဒီး အဝဲဘၣ်ဒိးသန့ၤသးပှၤကလုာ်လၢထံလၢကီၢ်ချၢအိၣ်လီၤ. အဃိသတးန့ၣ်ဒီး ဆီၣ်ထွဲအီၤ ဒ်ပဆီၣ်ထွဲသ့ၣ်တဖၣ်န့ၣ် လၢပမ့ၢ်ညိၣ်တၢ်ကတုၤထီၣ်အဂီၢ်န့ၣ် ပသုကဘၣ်မၤဂ့ၤထီၣ်ကဲဝဲအံၤ ဒ်နမၤဂ့ၤထီၣ်ဘၣ်လၢနတၢ်အီၣ်အံၣ်လိာ်သး ဆိးက့လိာ်သး ယဲတကဲထီၣ်ပှဲၤဘၣ်. သုထံၣ်လီၤနီၤ အံၣ်လိာ်သးထိသး လၢတၢ်မၤစၢၤအဃိန့ၣ် သုတဘၣ်မ့ၢ်ဝဲဒ်န့ၣ်တဂ့ၤ. အဃိသတးန့ၣ် နာ်က့ဒီး မၤစၢၤ တလိၣ်စိာ်ဘၣ် ဘၣ်ဆီၣ်ထွဲ နဆီၣ်ထွဲဘၣ်တပ့ၢ်ဘၣ်. ခဲပမ့ၢ်ဆီၣ်ထွဲ KTLA နာ်က့ မ့ၢ်တၢ်လၢကဲဘျုးလၢ အဝဲပှၤကလုာ်တၢ်ဖံးတၢ်မၤလီၤ အဝဲသ့ၣ်အဝဲဒုးတၢ်လီၤ. ဒီးလၢပ KNU အသုးသ့ၣ်တဖၣ်န့ၣ် နတလိၣ်တဲနၢ်ဆိလၢၤဘၣ်လၢဒုးန့ၣ် ဒုးကိးမုၢ်ဂီၤနၢ်ဆိလီၤ. တၢ်ဒုးန့ၣ်တအိၣ်ဘှံးနၢ်ဆိနီသီဘၣ်. တၢ်ဒုးမ့ၢ်ကဲထီၣ်ဘၣ်တီၤကဲထီၣ်တီၤဒီးတၢ်သုးက့နွံဘ့ၣ်ဒီး အဃိသတးဒီးကမျၢၢ်န့ၣ် အဝဲဘၣ်ကီဘၣ်ခဲအါထီၣ်ဝဲဒၣ် ဒီဒူၣ်ဒီထၢန့ၣ် ပကဘၣ်ပာ်သူၣ်ပာ်သး ပဆီၣ်ထွဲသ့ၣ်တဖၣ်နာ်က့ ပအဲၣ်ဒိးလၢ အတၢ်ဟဲဂ့ၢ်ဒိးသန့ၤလၢသုမးန့ၣ် အဝဲတဲအလူၤစ့ပမၤမူတံၢ်ဝဲနီၤ ဒိးသန့ၤလၢသုတၢ်ဆီၣ်ထွဲလၢသုသးအိၣ်ဖဲဃိလီၤ. လၢသုတၢ်ဆီၣ်ထွဲတၢ်လၢသုမ့ၢ်တအဲၣ်ဒိးဆီၣ်ထွဲဝဲဒၣ် ကမျၢၢ်အဂီၢ်ဘၣ်ဒီးဝံၤန့ၣ် အဝဲန့ၣ်ဒိးသန့ၤလၢသုလီၤ. ဘၣ်လဲၣ် နတၢ်လၢယအဲၣ်ဒိးတဲအီၤဒီး ကမျၢၢ်သ့ၣ်တဖၣ်ဒီး ပထံၣ်ဘၣ်ဝဲဒၣ်လၢတၢ်ဒုး တၢ်ယၤကဲထီၣ်တဘျီလၢ်လၢ်န့ၣ် အဝဲသ့ၣ်တဖၣ်န့ၣ် ဒီးမဲာ်ထံဒီးမဲာ်နိ ဘၣ်ပာ်တီၢ်ဒီးဟံၣ်ဒီးဃီ ဒီးကျီၢ်ဒီးပနၢ်ဒီးထိၣ်ဒီးဆီဒီးဟံၣ်ဒီးဃီ ဘၣ်အိၣ်လၢခူလၢပှၢ်ပူၤ တၢ်အီၣ်ဘၣ် မ့ၤဘျဲဘျဲတဘျဲဘျဲ အီၣ်အထံတဂ့ၤတဝါ ကမျၢၢ်န့ၣ် အိၣ်ဝဲဒၣ် ဘၣ်ကီဘၣ်ခဲအိၣ်ထီၣ်ဝဲဒၣ်လၢအကထိလၢအကလး အဃိသတးန့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်လၢသုအဲၣ်ဒိးလၢပပှၤကလုာ်လၢအဆီၣ်ထွဲသ့ၣ်တဖၣ်န့ၣ် ကပာ်သူၣ်ပာ်သးတစဲး ဝဲယမီယဒံဧါ. ပဆိကမိၣ်တၢ်လၢပကဆီၣ်ထွဲလၢ ဒုးယၤလၢတၢ်န့ၣ် ပတၢ်သ့ၣ် ပဘၣ်မၤကယီကယီပတၢ်ပညိၣ်ဒံဧါ. ဆိကမိၣ်လၢ ကမျၢၢ်ဘၣ်ကီဘၣ်ခဲအရ့ဒိၣ်ဘၣ် ပကမၤဆိလၢတၢ်ဒီသဒၢ, နမၤဆိတၢ်ဒီသဒၢနာ်က့ အတတ့ၢ်တၢ်မဲာ်လၢၤဘၣ်. ပဘၣ်သ့ၣ်ညါအီၤ အဃိသတး ပဘၣ်မၤကယီကယီလီၤ. လၢပဆီၣ်ထွဲန့ၣ် ပမ့ၢ်ခွဲးအီၤခံပူၣ်န့ၣ် အဝဲသ့ၣ်လၢအလိၣ် အရ့ဒိၣ်ဖျဲၣ်အခါန့ၣ် အဝဲသ့ၣ်ပှၤလၢပၢၢ်ဆၢဖိသ့ၣ်တဖၣ်သ့ၣ်ညါဝဲလီၤ. အဆိကတၢၢ်လၢအရ့ဒိၣ်သ့ၣ်တဖၣ်မ့ၢ်နံၣ်ဘၣ်နၤ မ့ၢ်ကနံၣ်ဆိဝဲလၢကမၤတံာ်တာ်ဝဲဒၣ်ဒုၣ်ဒါဒံဧါ. လၢကမၤတံာ်တာ်ဒုၣ်ဒါအတၢ်လဲၤတၢ်က့ၤအဂီၢ်သ့ၣ်တဖၣ်န့ၣ် တၢ်ပီးတၢ်လီအဝဲသ့ၣ်ကလဲၤမၤလီၤ. မ့ၢ်လဲၤမၤလီၤန့ၣ် လၢအလဲၤမၤအလီၢ်န့ၣ် ကမျၢၢ်သ့ၣ်တဖၣ်လီၤတံၢ်လီၤ. အလီၢ်န့ၣ် အဝဲဘၣ်ကီဘၣ်ခဲလီၤ. အဘၣ်ကီဘၣ်ခဲလီၤန့ၣ် ပတၢ်ဆီၣ်ထွဲအိၣ်ခံခါအဃိသတး လၢကမျၢၢ်မ့ၢ်စံၣ်ဒီးဘၣ်ကီဘၣ်ခဲအဂီၢ်ဒီး ပာ်ထွဲလံ တၢ်ဒီသဒၢအဂီၢ်ပာ်ထွဲလံအဃိသတးန့ၣ် ကဲဘျုးဂ့ၤစဲးဖိယနီၤ. တၢ်တဲန့ၣ် ဘၣ်န့ၣ်ပဆီၣ်ထွဲသ့ၣ်တဖၣ်န့ၣ် ပမၤထဲလၢ တၢ်ဒီသဒၢအဂီၢ် ကမျၢၢ်အဂီၢ်လီၤဃာ်မးလၢ ပတကွၢ်လၢပကမျၢၢ်အဂီၢ်လၢၤဘၣ်, ပကမျၢၢ်အံၤလၢသူၣ်ဆါသးဆါသူၣ်ဟ့သးဟ့ပှၤယ့ၢ်လီၤ. တတီၢ်ဃီန့ၣ်ဒီး ပှၤလၢ KNU အသုးသ့ၣ်တဖၣ်နာ်က့ ဘၣ်နီၤန့ၣ် ဘၣ်သးဒုးဝဲဒၣ် နတလိၣ်တဲလၢၤဘၣ်, တလိၣ်တဲလီၤ. ကမျၢၢ်လဲၤဃ့ဝံသးစူၤ လဲၤဘါထီၣ်မၤအိၣ်ဒံး ဝံသးစူၤလီၤ ဖိဒိၣ်ဧၢ ဟဲခးတၢ်ဖဲတဂ့ၤ, ဟဲဒုးတၢ်ဖဲတဂ့ၤ, န့ၣ် တၢ်ဘၣ်လၢန့ၣ်တၢ် အဝဲသ့ၣ်ညါဝဲဒၣ် လဲၤခးဝံၤလီၤ, တၢ်လီၢ်လၢလဲၤခးဒုးန့ၣ်တၢ် လဲၤယီၢ်လီၤတနံၤ, ခီလၢပခးဝံၤပမၤန့ၢ်တၢ်လီၢ်တၢ်ကျဲ တၢ်ဒုၣ်ဒါဟဲထီၣ်တဘူၣ်လီၤ အယဲန့ၣ်ပတီၢ်တအိၣ်ဒီး လံလီၤလၢပ KTLA နၤဒ်န့ၣ်လီၤ, ကလဲၤထီၣ်ခးတၢ်လီၢ်တတီၤဘၣ်တီၤန့ၣ် အကလဲၤယီၢ်ဝဲကပၢဝဲ တနံၣ်နီတလိၤလိၤ, တနံၣ်ဝဲဒၣ်လၢ အိၣ်ဒၣ်လၢလဲၤမၤကတၢၢ်တၢၢ်ဒ်လီၤ တၢၢ်ဒ်ဟးအံၣ်တထံၣ် န့ၣ်န့ၣ် ကမျၢၢ်ခိၣ်ညိးခါညိး တၢ်လၢအဲၣ်တဲပိစၢ်မးနီၤ တၢ်လၢယအဲၣ်ဒိးယတၢ်ပညိၣ်န့ၣ် ပတဘျီတနံၤဒီးခါဆူညါန့ၣ် ပပှၤကလုာ်လၢ အယံၤသ့ၣ်တဖၣ်လၢပမ့ၢ်ဆီၣ်ထွဲမၤစၢၤတၢ် လၢထံလီၢ်ကီၢ်ပူၤန့ၣ် ယအဲၣ်ဒိးလၢသုကဆီၣ်ထွဲမၤစၢၤတၢ် ပၣ်ဃုာ်ထွဲဒီး ကမျၢၢ်အဂီၢ်အဃိသတးန့ၣ် ခွဲးအီၤခံပူဘၣ်လံ. တၢ, နမ့ၢ်ဆီၣ်ထွဲဝဲလၢ KTLA န့ၣ် ဟ့ၣ်လီၤစရီလီၤတံၢ်လီၤဆဲး, အအံၤ စ့ပမ့ၢ်လၢ dollar တကလးန့ၣ် အတၢ်ယဲၢ်မၢန့ၣ် လၢသုတၢ်ဒီသဒၢအဂီၢ်, လၢသုတၢ်ပီးတၢ်လီအဂီၢ်, တၢ်ယဲၢ်မၢန့ၣ် ကမျၢၢ်ဆီၣ်ဘၣ်ကီဘၣ်ခဲအဂီၢ်, န့ၣ် ဒီးဃ့အီၤဒီးအဝဲအတၢ်စရီ အတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် မၤဃ့အီၤမ့ၢ်လီၤတံၢ်, တလီၤတံၢ်ဘၣ်အဝဲ မၤဝံၤလၢတၢ်ကပၤ, အဒ်န့ၣ်အသိးလီၤ. ပဆီၣ်ထွဲလၢ KNU ဟီၣ်ကဝီၤလၢသုးက့လၢတၢ်ဒုးတၢ်ယၤဆူၣ်လၢကမျၢၢ်ဘၣ်ကီဘၣ်ခဲဒီဒူၣ်အိၣ်လီၤသ့ၣ်တဖၣ်နာ်က့ဂ့ၤ, ပျၢ်လီၤဒ်န့ၣ် ပျၢ်လီၤခီမ့ၢ်န့ၣ် အအံၤကမျၢၢ်အဂီၢ်န့ၣ် ယဲၢ်မၢ အဝဲတၢ်ဒီသဒၢအဂီၢ်န့ၣ် ယဲၢ်မၢမၤယဲၢ်န့ၣ်, ပမၤထဲလၢပတၢ်ဒီသဒၢအဂီၢ်န့ၣ် ပဆိကမိၣ်လၢကလၢကပှဲၤလံတညီဘၣ်. ထီၣ်တၢ်အဝဲသ့ၣ်န့ၣ် တၢ်ဒီသဒၢပီးလီၤန့ၣ် အလုၢ်ဒိၣ်ပှ့ၤဒိၣ်မး, အဃိသတးန့ၣ် အဝဲသ့ၣ်သူဝဲဒၣ်န့ၣ်က့ၤ လၢကဒီသဒၢလၢပှဲၤအီၤတနံၤ, တနံၤဘၣ်လီၤဒ်လဲၤထီၣ်ခးတၢ်ဝံၤလီၤဒီး ဒ်သိးတဲသုမုၢ်ဂ့ၤန့ၣ် ဒ်သိးတၢၢ်ဒ်န့ၣ် လဲၤမၤကတၢၢ်လီၤဝဲဟးအံၤဒ် ဒ်န့ၣ်အသိးလီၤ. ပဒုးတၢ်က့လီၤ, ပဒုးတၢ်လီၢ်န့ၣ် ဘၣ်မ့ၢ်လၢပထီၣ်မၤန့ၢ်ပယီၢ်ကဘၣ်န့ၣ် ပယီၢ်မ့ၢ်န့ၢ်ဘၣ်လီၤဝဲ ဒုၣ်ဒါမ့ၢ်ဟဲထီၣ်လီၤဝဲ သဲးကမျၢၢ် မ့ၢ်ထံၣ်ကမျၢၢ်မၤသံဝဲလီၤ. ကမျၢၢ်တူၢ်ဘိကမျၢၢ်ဘၣ်စံၣ်လၢခူလၢပှၢ်လီၤဒီး တၢ်တအီၣ်မ့ၤတအီၣ်တ့ၢ် လီၤလၢသဝီပူၤန့ၣ် ပယီၤဟဲဒွဲၣ်ဘၣ်သဝီအိၣ်ယဲ ပယီၤဟဲအီၣ်ဘၣ်ပှၤထိၣ်ပှၤဆီပှၤကျီၢ်ပှၤပနၢ် ဒ်န့ၣ်ဟီန့ၣ် ဒီးကဘၣ်ကီလၢကမျၢၢ်အဃိသတးဒီး ကမျၢၢ်ဒ်သိးဒီးဘၣ် ပတူၢ် ပပၢၢ်ဆၢတၢ် ပတူၢ်တၢ်ပၢၢ်ဆၢ ပတူၢ်တၢ်ကီတၢ်ခဲကပ့ၢ်အဂီၢ်န့ၣ် ပဘၣ်ဆီၣ်ထွဲခံခါဒ်သိးမးလီၤ. အဝဲမးန့ၣ်ကဲ လၢပှၤဒုးတၢ်လံ နဒုးတၢ်လီၤန့ၣ် ဒုၣ်ဒါနၤလီၤသ့ၣ်ညါသၢလီၤ ဘၣ်ဒိဘၣ်ထံးဘၣ်သံဘၣ်ပှၢ်အိၣ်လီၤ အဝဲသ့ၣ်ပျံၤယဲအံၤလီၤ. တကတီၢ်ဃီလီၤ တၢ်လၢကဘၣ်ဒိပဒါပှၤန့ၣ် လၢပကမျၢၢ်ကဘၣ်ကီဘၣ်ခဲအိၣ်ဒီး ကမျၢၢ်နာ်က့ဂ့ၤ တၢ်ဒုးအိၣ်ဖျဲၣ်အိၣ်နာ်က့ဂ့ၤ ပဆီၣ်ထွဲကမျၢၢ်ဘၣ်ကီဘၣ်ခဲအဂီၢ်အဃိသတးန့ၣ် အိၣ်လၢပှၢ်နာ်က့ မ့ၢ်အီၣ်ဘၣ်အီဘၣ်မးဘၣ်လီၤ လိၣ်ဘၣ် အိၣ်လၢခူလၢပှၢ်န့ၣ် ပတၢ်ဆီၣ်ထွဲမၤစၢၤဟဲဃီန့ၣ် အီၣ်ဘၣ်မ့ၤအီၣ်ဘၣ်ထံ it's okay လီၤ. ဒီးပဆီၣ်ထွဲလၢကပၢၢ်ဆၢတၢ်ဂီၢ်ဒီး ဒုၣ်ဒါဘၣ်ဒိယ့ၣ်, ပကမျၢၢ်ဒ်အိၣ်လၢသဝီမ့ၢ်တဘူၣ်လၢၤဘၣ်သနာ်က့ အီၣ်ဘၣ်မ့ၤယ့ၣ်, ပမ့ၢ်မၤဒ်န့ၣ် ဘၣ်သ့ၣ်ပတၢ်န့ၣ် အကလိၤဒိၣ်တစဲးဖိ. အဃိလၢတဟါညါယအဲၣ်ဒိးတဲလၢ ယၤတဂၤ ယတၢ်ဘၣ်သးဒီးယတၢ်ထံၣ်အီၤဒ်န့ၣ်မ့ၢ်နီၤ, သုတမ့ၢ်ဝဲမၤစၢၤလၢဒုးတၢ်လဲၤလဲၤကမျၢၢ် ဘၣ်စံၣ်လၢခူပှၢ်သ့ၣ်တဖၣ် သုတဆိကမိၣ်လၢသုခိၣ်နူာ်နီတဂၤလၢၤဘၣ်လီၤန့ၣ်, အဝဲသ့ၣ်တဖၣ်န့ၣ် တၢ်လၢန့ၣ် ဘၣ်နီၤန့ၣ် တမ့ၢ်လၢစံၣ်ယိယိမးတမ့ၢ်ဘၣ်, ဒီးဆိးက့ဒီးဆါဘီတၢ် ဒီးပုၢ်ဒီးကၠီၤ ယီၤန့ၣ်လဲၤတကဲလဲၤ စံၣ်တကဲ အိၣ်အမျိုးမျိုးညါ အဃိသတးန့ၣ် ပကဘၣ်ဆိကမိၣ်ဂီၢ်လၢပှၤသ့ၣ်တဖၣ်န့ၣ်အဂီၢ်, အဃိသတးန့ၣ်ဒီး တနံၤဒီးခါဆူညါဒ်သိးယကွဲးလီၤအသိး အဲၣ်ဒိးဒုးသ့ၣ်ညါဝဲဒၣ်ပပှၤကလုာ်လၢကီၢ်ချၢကမျၢၢ်သ့ၣ်တဖၣ်လၢအဆီၣ်ထွဲအဖိသ့ၣ်တဖၣ်, သုမ့ၢ်ဆီၣ်ထွဲတၢ်တဘျီညါအံၤဒီးခါဆူညါန့ၣ် မၤအီၤထဲလၢ တၢ်ဒီသဒၢတခါတဂ့ၤ, တမ့ၢ်လၢတၢ်လၢအလၢထီၣ်ပှဲၤထီၣ်ဘၣ်, တၢ်လၢယတဲသ့ၣ်ညါ, နသုသးအိၣ်ဆီၣ်ထွဲသ့ၣ်တဖၣ်ပစံးဘျုးသု, ဘၣ်ဆၣ်နာ်က့ ပဒုၣ်ပဒါသ့ၣ်တဖၣ်န့ၣ် အပၢ် တရူးဒီးရၢၡါသ့ၣ်တဖၣ်န့ၣ် လၢကီၢ်ဒီတဘ့ၣ်အပတီၢ် ထံဒိၣ်ကီၢ်ဒိၣ်ကီၢ်လၢမံၤဒိၣ်သၣ်ဒိၣ်သ့ၣ်တဖၣ်အတၢ်ဆီၣ်ထွဲအီၤ, အဃိသတး ပဝဲသ့ၣ်တဖၣ်န့ၣ် ပှၤဆီၣ်ထွဲပှၤကလုာ်လၢဂၤတအိၣ်ဘၣ် အိၣ်လၢပကဒဲကဒဲအဃိသတးဒီး မၤထဲလၢ တၢ်ဒီသဒၢန့ၣ် လၢန့ၣ် ပှၤမၤစၢၤပှၤကညီ စုကဝဲၤပီးလီလၢတရူးသ့ၣ်ရၢၡါပတီၢ်ညါ ထံၣ်မှံအီၤ ပဒုၣ်ပဒါန့ၣ်အိၣ်ပှဲၤဒူၣ်ပှဲၤဖုလဲၣ်န့ၣ် ထံၣ်မှံအီၤအဃိသတးဒီး မၤစၢၤဒၣ်န့ၣ် မၤစၢၤဃုာ်ဒီး ကမျၢၢ်အီၤ တၢ်ဒီသဒၢအီၤအဂီၢ် ခံခါလၢာ်လၢ မျၢၢ်မျၢၢ်တၢ်တၢ်မ့ၢ်န့ၣ်နီၤ အဝဲန့ၣ်တၢ်လၢတဟါညါအံၤန့ၣ် မ်တၢ်တဲအဲၣ်ဒိးတဲသု ဃ့ကညးသုဒ်လီၤ. ယဲန့ၣ်ယမၤစၢၤသ့ၣ်တဖၣ်န့ၣ် ယကမၤဒ်လီၤဖဲညါ ယတမၤလီၤထဲတခီတၢၢ်လီၤ ယမၤတခီတၢၢ်လီၤ ပှၤလဲၤဒုးတၢ်လၢကမျၢၢ်ဘၣ်လီၤဒိ ပှၤတကနၣ်ဃုာ်လီၤဒီး ကမျၢၢ်ဘၣ်တူၢ်နးသးဒီးအီၣ်ဘၣ်မ့ၤဒီးအီၣ်ဘၣ်ထံ ယဲန့ၣ်ပှၤမၤပ့ၢ်လီၤက့ဘၣ်. အဃိသတးကမျၢၢ်သးကညီၤဒိၣ်မး အဃိသတးန့ၣ်ဒီး ဟါညါအံၤဒီးခါဆူညါပအဲၣ်ဒိးလၢ သုကမၤဒ်န့ၣ် ဒ်ယ ယၤယနီၢ်တဂၤ ယတၢ်ထံၣ်ယပာ်ဖျါအသိးမး နာ်က့သုတူၢ်လိာ်တတူၢ်လိာ်အီၤဒီး ဒိးသန့ၤထီၣ်သးလၢ သုနီၢ်ကစၢ်တဂၤစုာ်စုာ် ဘၣ်လဲၣ်န့ၣ် ပတဲဒၣ်လၢ တမံၤတမံၤပှၤကညီတၢ်ဘၣ်သးတဂၤဒ်သိးဘၣ်ဒ်ဧါနီၤ လၢယတၢ်ထံၣ်ဒီးသုတတူၢ်လိာ်ဘၣ်သ့က့လီၤ. နာ်က့တနီၤဒီးဘၣ်သ့ၣ်ဒ်ကတူၢ်လိာ်ဒ်ကအိၣ်က့လီၤ. အဃိန့ၣ် ပကဘၣ်မၤဂ့ၤထီၣ်ဂ့ၤ ပတၢ်ဆီၣ်ထွဲသ့ၣ်တဖၣ်လၢ ကကဲဘျုးဝဲလၢပပှၤကလုာ်ကမျၢၢ်အဂီၢ်မ့ၢ်ဂ့ၤ, လၢတၢ်ဒီသဒၢမုၢ်ဂီၢ်မ့ၢ်ဂ့ၤ ခံခါလၢာ်မး ယဲန့ၣ်မးနီၤ. အဝဲမၤတခီတၢၢ်အီၤဒီး ပပှၤကလုာ်သ့ၣ်တဖၣ်တလီၤဆီဒီး ပမၤလီၤဒိအီၤဘၣ်ဒီး သုတဘၣ်မ့ၢ်ဒ်န့ၣ်ဘၣ်. ပတၢ်ဆီၣ်ထွဲမ့ၢ်လၢပှဲၤတလိၣ်ဘၣ်. မ့ၢ်လၢပှဲၤ ပဆီၣ်ထွဲတၢ်ဘျီဃီလၢဒုၣ်ဒါမး ဟဲထီၣ်ဝဲတနံၣ်လၢၤဘၣ် တၢ်လၢတၢ်ပှဲၤအိၣ်လၢ လိၣ်ဘၣ်န့ၣ် ပှၤသဲးဝဲဒီးဟဲစံၣ်ဒီးဝဲ ယီၢ်လၢပကညီဒူသဝီမးတဘူၣ်လၢၤဘၣ် မ့ၢ်ထဲန့ၣ်ပတီၢ်ပြဿနာတအိၣ်ဘၣ်. ပတၢ်အီၤန့ၣ် ထဲန့ၣ်ပတီၢ်တအိၣ်ဘၣ်အဃိသတးန့ၣ် အဝဲ ပတၢ်ဒုးတၢ်ယၤမ့ၢ်အိၣ်တဘျီလၢ်ဒီး ပကမျၢၢ်သ့ၣ်တဖၣ်လၢတသ့ၣ်ညါတၢ်ဒံးဧါ ဒီးဟီၣ်ဒီးယဲဒီဒူၣ်နၤဒီး ဒ်ဒီးပဘၣ်နီၤတၢ်စုတဂ့ၤခီၣ်တဂ့ၤဘၣ် အိၣ်ဘၣ်တနီၤဒံး လၢခူလၢပှၢ်အိၣ်အီၣ်ဘၣ်ထံတဂ့ၤနိတဂ့ၤ တၢ်အ့ၣ်ပြိဆံၣ်ခး ဆိးက့ဆါဘီဘၣ်အိၣ်ဘၣ်တနီၤဒံး တမ့ၢ်လၢဒူလၢသဝီအိၣ်လၢခူလၢပှၢ်အိၣ်ကဲန့ၣ် အဃိသတးဒီး တၢ်မၤစၢၤအီၤဒီး တပာ်ယၤဘၣ်ဒီးတန့ၢ်ဘၣ်နီတဘျီဘၣ်ဒီး သုတမ့ၢ်ဝဲဒ်န့ၣ်တဂ့ၤ လၢယၤဒီးယအဲၣ်ဒိးတဲဟီဒီး ဒ်လီၤမးနီၤ တဟါညါလၢယတၢ်ဟ့ၣ်ကူၣ်သု လၢယတၢ်ထံၣ် ယတၢ်ပလၢၢ်ဘၣ်လၢပပှၤကလုာ်ကမျၢၢ်ဖိသ့ၣ်တဖၣ်အဂီၢ်န့ၣ် အဝဲန့ၣ်လၢသုဒိးသန့ၤသုနီၢ်ကစၢ် အဝဲန့ၣ် ယအဲၣ်ဒိးလၢသုကမၤဒ်န့ၣ် လၢတဟါညါအံၤဒ်အဲၣ်ဒိးတဲဝဲဒၣ်ပှဲၤလီၤ တအါတစှၤနီၤ အိၣ်ဆူၣ်အိၣ်ချ့ကိးဒ်နီၢ်ဒဲးနီၤ.